ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါတဘှဲထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤနီၤ, လၢယအိၣ်န့ၣ် November 17 သီ 2025 ဟါလီၤခီန့ၣ်လီၤ. ကဲ ကတဲတၢ်ကစီၣ်တဘိအံၤနီၤ, ယကတဲဝဲဒၣ်တၢ်ဂ့ၢ်ခံထံၣ်လၢအကဘၣ်ဃးဝဲဒၣ်ဒီး Ukraine Russia တထံၣ် ဒီးကဘၣ်ဃးဝဲဒၣ်ဒီး Middle East အံၣ်စရ့လးဒီး အဝဲ Gaza ဒီး Lebanon တစဲးဖိန့ၣ်လီၤ. ယပာ်ဖှိၣ်အီၤတဘိဃီ ယမ့ၢ်တဲတဘိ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 လၢအဝဲ ထွံၣ်လ့ၤထွံၣ်ထီသး ဒီးတမ့ၢ်အအိၣ်အါဘၣ်အဃိသတးန့ၣ် ယပာ်ဖှိၣ်အီၤတဘိဃီမ့ၢ်နီၤ, ဒီးဖဲပကတဲဝဲဒၣ်ဆိကတၢၢ်န့ၣ် ကဲ တဲဝဲဒၣ်ကအံၤနီၤ, အဝဲအံၤန့ၣ်လၢတၢ်စံၣ်စိၤတဲစိၤပူၤအဆိကတၢၢ်တဘျီ လၢအတမၤကြီအသးဘၣ်, ဒီးမၤဝဲဒၣ်အသးန့ၣ်လီၤ. တၢ်ဆီတလဲမ့ၢ်အိၣ်သ့ကိးဆၢကတီၢ်ဒီးလၢသးပတဲန့ၣ်မ့ၢ်နီၤ, တဲဝဲဒၣ်လၢခဲခဲန့ၣ် Ukraine ဒီး France န့ၣ်နီၤ, အဝဲသ့ၣ် sign ဝဲဒၣ် contract လၢ Ukraine န့ၣ် plan ဝဲဒၣ်လၢကပှ့ၤဝဲဒၣ် ကဘီယူၤ Rafale jet မ့ၢ်နီၤ, Rafale M jet လၢအမ့ၢ်ဝဲဒၣ် France အတၢ်န့ၣ် အဘ့ၣ်တကယၤညါန့ၣ်လီၤ. ဝ့ၢ် ထဲပနၢ်ဟူတဆံခံဆံန့ၣ် ဘၣ်ယၤဒီဒိၣ်ဒီထၢလၢတၢ်ကဘီယူၤတဘ့ၣ်ဘ့ၣ်တမ့ၢ်တဆံခံဆံတပီၢ်ခံပီၢ်ဒီးနီၤ, ဒီးတၢ်လၢ Rafale ကဘီယူၤန့ၣ် France အဝဲ jet Rafale န့ၣ် အပှ့ၤဒိၣ်န့ၢ်ဝဲဒၣ်အမဲရကၤကဘီယူၤမ့ၢ်နီၤ, အဃိန့ၣ်ဒီး Ukraine ဒီးကပှ့ၤပသ့အဘ့ၣ်တကယၤညါ, မ့ၢ်အစ့အိၣ်ယၤ, မ့ၢ်အကလဲၤဟံးကဲဖဲလဲၣ် တၢ်တခါန့ၣ်တပတယာ်တဘၣ်ဘၣ်, အကအိၣ်လီၤသ့မ့ၢ်တအိၣ်ဘၣ်တလဲၤပှ့ၤကဲဖဲလဲၣ်နီၤ, တၢ်တခါန့ၣ်တတဲဝဲလၢအဂ့ၢ်ကျိၤဘၣ်, သနာ်က့ဒီး တၢ်လၢပသ့ၣ်ညါဘၣ်န့ၣ် အဝဲသ့ၣ်ခံဂၤန့ၣ် ဒုးနဲၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ်ခဲခဲအံၤန့ၣ် လၢခီပညီမၤပှၢ်တၢၢ်လီၤ, တမ့ၢ်မၤလိာ်ကွဲဘၣ်, France နာ်က့ပျံၤတၢ်ဘၣ်နီၤ မၤပှၢ်တၢၢ်လီၤ, ဘၣ်မနုၤလဲၣ် တၢ်ကဲန့ၣ်သ့ၣ်ညါလံ အဝဲတဘၣ်ဝဲဒၣ် Russia အတၢ်ဘၣ်သးဘၣ်မ့ၢ်နီၤ, ဒီးမၤလၢ Russia တၢ်ဘၣ်သးဒီးတကဲထီၣ်ကဲဘၣ်နီၤ ဘၣ်မၤကိးထံၣ်တမ့ၢ်စ့ၢ်ကီးဘၣ်, ဘၣ်မနုၤလဲၣ်ထီဘိန့ၣ် ပထံၣ်ဘၣ်ဝဲဒၣ်လၢ Ukraine အသိၣ်အမှံၤလၢ Euro န့ၣ် တနီၤနီၤန့ၣ် တမၤစၢၤလၢၤဘၣ်, တနီၤနီၤပတုာ်လံ, တနီၤနီၤမၤဆူၣ်န့ၢ်ဒံးအလီၢ်လံ, မၤဆူၣ်န့ၢ်ဒံးအလီၢ်ဒံး, ဘၣ်မနုၤအဃိလဲၣ် တနီၤနီၤန့ၣ်ထံၣ်ဝဲဒၣ်လၢ တၢ်ဒုးလၢ Ukraine န့ၣ် မ့ၢ်ဝဲဒၣ်ပတၢ်ဒုးလီၤ. Ukraine အတၢ်ဒီသဒၢန့ၣ် မ့ၢ်ဝဲဒၣ် EU တၢ်ဒီသဒၢလီၤ. Ukraine အတၢ်ဒုးတၢ်န့ၣ် မ့ၢ်ဝဲဒၣ် democracy အတၢ်ဒုးလီၤ. အဃိန့ၣ် ထံကီၢ်အိၣ်လီၢ်ခံသ့ၣ်တဖၣ်န့ၣ် အကဲ democracy ထံကီၢ်လၢလီၤဒီး အဃိန့ၣ် အဝဲအိၣ်က့ၤခိၣ်ထီၣ်ဒီးဒုးတၢ်ဒီး အကဲဝဲဒၣ်လၢအဒီသဒၢ democracy လီၤမ့ၢ်နီၤ. အဃိန့ၣ် ပမ့ၢ်ဆိကမိၣ်လၢအတူၢ်ကီးဒီး လၢအဝဲအတူၢ်ကီးဒီး မၤညီညီလၢခီပညီ မၤဃုာ်ကဲလၢၤဘၣ်အံၤ မၤဃုာ်မၤလၢ Ukraine ကဒုးတၢ်ဝဲတဘၣ်ဃူဘၣ်ဃးပှၤဘၣ်. မ့ၢ်ဆိကမိၣ်လၢတၢ်ဆိကမိၣ်အဖုၣ်န့ၣ် အမ့ၢ်က့ၤ အဘၣ်ယံၤနီၤ. မ့ၢ်ဆိကမိၣ်ဒီးလၢပှၤတကရူၢ်ပှၤတကရၢ အဝဲခီဒုး democracy အသနူအတၢ်ဂၢၢ်တၢ်ကျၢၤအီၤဒုးဒီး ဒ်သိးလၢ France အကီၢ်ခိၣ်တဲဝဲဒၣ်န့ၣ် Ukraine တၢ်ဒုးန့ၣ်မ့ၢ်ပတၢ်ဒုးလီၤ. Ukraine ဒုးတၢ်လၢ democracy အဂီၢ်လီၤ. အကၢ်ဂဲၤပျုၢ်တပှၢ်ဒီး အကၢ်ဂဲၤလိာ်တပှၢ်ဒီးနီၤ. တၢ်နကွၢ်မ့ၢ်နီၤ အဝဲဒၣ်လီၤဖးဝဲဒၣ်လၢ Soviet ပဘၣ်တဲဝဲဒၣ်လၢ အဝဲဒၣ် communist to democracy န့ၣ် တမ့ၢ်တၢ်လၢညီဘၣ် ဘၣ်လဲၤခီဖျိအီၤန့ၣ်နီၤ ကွၢ် Ukraine ခဲအံၤန့ၣ် အဝဲဒၣ် communist from communist to democracy လၢအဂီၢ်န့ၣ် နာ်ထဲလဲၣ် ဒီးအဝဲဒၣ်န့ၣ် ကကဲထီၣ်န့ၢ်တိၤတၢ်ဂ့ၢ်တခါန့ၣ်လီၤ. Ukraine ဝဲဒၣ် Russia လဲၤခး အအံၤစဲလီၤမံန့ၣ် တမ့ၢ်တဲလိာ်ကွဲဘၣ်မၤနီၢ်ကီၢ်လီၤ. ဒီးအဝဲအံၤ cross the red line တဲဝဲဒၣ်နီၤ မ့မ့ၢ်လၢ Europe တနီၤနီၤန့ၣ် ထံၣ်ဝဲဒၣ်လၢတၢ်အံၤတမ့ၢ်တၢ်ကလီကလီဘၣ် cross the red line မတဂၤမးမၤတဘူၣ်ဘၣ်တၢ်က့ မတဂၤမးတဆိကမိၣ်လၢကကဲထီၣ်သးစ့ၢ်ကီးဘၣ်. ကိးဘျီကိးဘျီန့ၣ် မ့ၢ်က့ၤသးကဟ့ၣ်လီၤတၢ်တမံၤမံၤဘၣ်ပျံၤဘၣ်ဖုး ဘၣ်ဆိကမိၣ်ပသံ အဂဲၤပှဲၤကထိပှဲၤကထိ မ့ၢ်ကကဲထီၣ်တၢ်ဖ့ၣ်ဆၢဘၣ်ဖုးလၢ အဝဲသ့ၣ်ဒီး Russia အဘၢၣ်စၢၤန့ၣ် ဘၣ်ဆိကမိၣ်တၢ်တဘျုးမံၤတဘျုးကထၢ ခဲခဲ France တခဲလၢၤဘၣ်နီၤ တၢ်အဝဲဆါဒီးန့ၢ်ဘၣ်က့ယ့ သၢပတဲန့ၣ် က့ကဟဲဖဲလဲၣ် ပတတဲလၢအဂ့ၢ်လၢပယၤတဘၣ်ဘၣ်တခါန့ၣ်မ့ၢ်နီၤ လၢအဘ့ၣ်တကယၤန့ၣ်ဒုး that's a lot of money ဘၣ်ဆၣ်သနာ်က့လၢအနံၣ်တဆံတီၢ်ပူၤနီၤ တမ့ၢ်လၢအဝဲ စဲလီၤမံၤခဲအံၤ ပှ့ၤခဲအံၤ တ့ထီၣ်ခဲအံၤ တမ့ၢ်မး အ secure ပာ်စၢၤဝဲဒၣ်အဝဲသ့ၣ် contract လၢအနံၣ်တဆံတီၢ်ပူၤန့ၣ်လီၤ. ဘၣ်မနုၤဃိလၢ Ukraine န့ၣ် ဘၣ်လဲၤပှ့ၤဝဲဒၣ် ကဘီယူၤအဘ့ၣ်တကယၤညါလီၤ. ပနၢ်ဟူဘၣ်ဝဲဒၣ်လၢအန့ၢ်ဝဲဒၣ်ကဘီယူၤလၢ F-16 လၢပှၤဟ့ၣ်လီၤန့ၣ် ပှၤဟ့ၣ်လီၤတၢ်လီၢ်လံၤတၢ်ဖီၣ်ဃး ဒီးမၤခးဝဲဒၣ်ကနါက့ ဒီးအခဲကအု Gripen လၢ Sweden န့ၣ် ကဟ့ၣ်လီၤက့ ဒီးပှၤစးထီၣ်သိၣ်လိဝဲဒၣ်အသုးဖိသံၣ်ဖိ တနီၤလံယၤတဲဝဲနီၤ ဒီးက train ဝဲဒၣ်မ့ၢ်နီၤ ဘၣ်မနုၤလဲၣ်တၢ်နလဲၤပှ့ၤဝဲဒၣ်လီၤ နကဘၣ်နၢ်ပၢၢ် နကဘၣ်ဖီၣ်ဘၣ်စ့ၢ်ကီး တမ့ၢ်နကစၢ်တၢ်ဘၣ်မ့ၢ်နီၤ ကဘၣ်မၤလိသး ဒ်န့ၣ်အသိးလီၤ အဝဲအံၤလၢကပှ့ၤဝဲဒၣ်ကဘီယူၤ Rafale အဘ့ၣ်တကယၤနာ်က့န့ၣ် ကဘၣ်ဆှၢထီၣ်ဝဲဒၣ်အပှၤ ကဘၣ်ဒုးလိတၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢအကိာ်ပူၤအီၤဒ်န့ၣ် ပှၤတဲအါဝဲဒၣ်လၢ ကဘီယူၤအဘ့ၣ်တကယၤအဂ့ၢ်န့ၣ်လီၤ. မ့ၢ်လဲၤကွၢ်ဝဲဒၣ်တၢ်ကစီၣ်န့ၣ်မ့ၢ်နီၤ လၢ Reuters, Al Jazeera ဖဲလဲၣ်ဖီလီၤ ဟဲလီၤဒီဒူၣ်ဒီထၢ Today တၢ်ကစီၣ် news န့ၣ် နမ့ၢ်လဲၤကွၢ်တၢ်ကစီၣ်တနံၤညါအံၤလီၤစဲးမ့ၢ်နီၤ ဒီးအဝဲ နာ်က့န့ၣ် အတမ့ၢ်ဝဲဒၣ်ထဲ ကဘီယူၤအဘ့ၣ်တကယၤဘၣ် တဲဝဲဒၣ် ကဘီ အဝဲဒၣ်မျိာ်နီၤ စ့ၣ်ကပှ့ၤစ့ၢ်ကီးဝဲဒၣ်မျိာ်လၢ ကီၢ်အမဲရကၤအိၣ် လၢအမဲရကၤအိၣ်ဒီးကဟ့ၣ်လီၤစ့ၢ်ကီးဝဲဒၣ် Ukraine လၢကမၤဆူၣ်ထီၣ်ဝဲဒၣ်တၢ်ဒီသဒၢန့ၣ်လီၤ. ထီဘိန့ၣ် ပမ့ၢ်ကနၣ်န့ၣ် ပဘၣ်ပာ်သူၣ်ပာ်သးလၢ သိၣ်မှံၤသ့ၣ်တဖၣ်လၢဟ့ၣ်လီၤဝဲဒၣ် Ukraine တၢ်စုတၢ်ကဝဲၤန့ၣ် တမ့ၢ်လၢတဲဝဲဒၣ်လဲၤဒုး Russia လဲၤဒုး Russia တမ့ၢ်ဘၣ် တၢ်ဒီသဒၢလီၤ. တၢ် Ukraine ဒုးတၢ်တခဲဒီး တၢ်ဒီသဒၢလီၤဒီး တမ့ၢ်အလဲၤဒုးပှၤညီလၢပှၤထံပှၤကီၢ်ပှၤဟဲဒုးအီၤဒီး အဃိန့ၣ် တၢ်ဒုးလၢ Russia Ukraine ပတဲတမ့ၢ်တၢ်ဒုးဖိကဲဘၣ် ခးကၠိလိာ်သးလၢထံတဘ့ၣ်ကီၢ်တဘ့ၣ် တမ့ၢ်လၢအဝဲဒၣ်တၢ်ဒုးပၠီကၠါလၢ အဝဲသ့ၣ်ကဆူးဝၣ်ကဆူးတမ့ၢ်ဘၣ် အဝဲခးကၠိလိာ်သးထံတဘ့ၣ်တကီၢ်ဘ့ၣ်ဒီးမျိာ်ဒီး drone ဒီးမနုၤမတၤ ကိးမုၢ်နွံတအိၣ်ဘှံးတအိၣ်သါနီၤ အူထီၣ်ကဲထီၣ်ကိးမုၢ်နံၤလီၤ. မ့မ့ၢ်လဲၤကွၢ်ဝဲဒၣ်လၢ original တၢ်ကစီၣ်သန့ ပျဲလီၤတၢ်ဂီၤမူသ့ၣ်တဖၣ်လီၤပျံၤလီၤဖုးနီၤ ဒီးသံကိးမုၢ်နံၤစ့ၢ်ကီးန့ၣ်လီၤ. ဒီးအဃိသတးန့ၣ်ဒီး ကဟ့ၣ်ဝဲဒၣ်ဒီးမျိာ် ဒီးပှ့ၤစ့ၢ်ကီးဝဲဒၣ် ကပှ့ၤအါထီၣ်စ့ၢ်ကီးဝဲဒၣ် defense နီၤ ပမ့ၢ်တဲလၢ defense န့ၣ် ကျိတၢ်ဒီသဒၢ မျိာ်တၢ်ဒီသဒၢသ့ၣ်တဖၣ်န့ၣ် ဒီးကဟ့ၣ်လီၤစ့ၢ်ကီးဝဲဒၣ်လၢ Ukraine အဂီၢ်လၢ Ukraine တၢ်ဒီသဒၢသးအဂီၢ်န့ၣ်လီၤ. အဃိသတးန့ၣ်ဒီး ကဟဲဒီဒူၣ်ညါ ကဟဲဒီဒူၣ်ညါတဲဝဲဒၣ်လၢ တၢ်အဝဲဒၣ်စးဝဲဒၣ် contract နီၤ တၢ်အၢၣ်လီၤလၢခံဂၤအဘၢၣ်စၢၤန့ၣ် လၢ Ukraine ဒီး France အဘၢၣ်စၢၤန့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် မ့ၢ်ဒၣ်လၢ Ukraine န့ၣ် ကဒီသဒၢသးလၢ long term 4 နှစ် 5 နှစ် တၢ်ဒုးတဝံၤဘၣ်ဒီး ကိးလၢဝံၤဘျီဘျီ ဘၣ်ဆၣ်နာ်က့ အဝဲသ့ၣ်တတြီဃာ်ဝဲဒၣ်လၢအနှစ် 10 ထီၣ်ပူၤမ့ၢ်နီၤ တၢ်မၤစၢၤသ့ၣ်တဖၣ်အံၤတလိၣ်အံၤမ့ၢ်နီၤ ဒီးကဘီယူၤအဘ့ၣ်တကယၤစ့ၢ်ကီးအံၤန့ၣ် လၢ Ukraine အဂီၢ်န့ၣ် လၢတၢ်ဒီသဒၢအသးလၢတၢ်ဒုးခဲအံၤမ့ၢ်ဂ့ၤ ဒီးဆူမဲာ်ညါမ့ၢ်ဂ့ၤမ့ၢ်နီၤ အဃိန့ၣ်န့ၣ် တၢ်ဒီသဒၢဝဲဒၣ် Ukraine မ့ၢ်တၢ်ဒီသဒၢဝဲဒၣ် Europe ဒီးမ့ၢ်တၢ်ဒီသဒၢ democracy န့ၣ်လီၤ. အဃိန့ၣ် မ့ၢ်ဆိကမိၣ်လၢတၢ်ဘၣ်ဘျုးဘၣ်ဖှိၣ်အီၤဒုးဒီး ဘၣ်သ့ၣ်သ့ၣ် တၢ်ဘၣ်ဘျုးဘၣ်ဖှိၣ်တအိၣ်ထဲန့ၣ်ညါဘၣ်. တၢ်ဘၣ်မနုၤအဃိလဲၣ် တၢ် Ukraine အကီၢ်န့ၣ်လၢညါ စံးဘီယဂ့ၤလီၤ. သနာ်က့ခီဖျိသးလၢတၢ်ဒုးတၢ်ယၤမ့ၢ်နီၤ သနာ်က့ဒီးတၢ်ဒုးတၢ်ယၤမ့ၢ်ဝံၤဒုးဒီး အကျိၤအကျဲကဟဲဒၣ်ဝဲ လၢပှၤလၢအမၤစၢၤတ့ၢ် ပှၤလၢအ support တ့ၢ် ပှၤလၢအဃုကျဲဃုပိာ်ဒီးဆါန့ၢ်ဝဲဒၣ် Ukraine ကဘီယူၤမ့ၢ်ဂ့ၤ စုဝဲၤမ့ၢ်သ့ၣ်တဖၣ်န့ၣ်ဒီး ပှၤကဂ့ၢ်ထီၣ်ဒွးတၢ်က့ၤဝဲအသိးနီၤ ကဟဲလီၢ်ခံတပတီၢ် ဒီးခဲက့ၤခါဒုးဒီးလၢတၢ်မၤစၢၤအဖီမုၢ်ဒီးဘၣ်မၤစၢၤလီၤ. အဃိသတးန့ၣ်ဒီး ပတထံၣ်ဘၣ်ဝဲဒၣ်လၢတၢ်ကစီၣ်တဲဝဲဒၣ်ကဲမ့ၢ်နီၤ ပတထံၣ်ဘၣ်ကြီကြီလၢအဝဲ တမၤကြီအသးဘၣ် ဒိၣ်ဒိၣ်မုၢ်မုၢ်က့က့ နီၢ်ကီၢ်န့ၣ် ဖးအါညါ ဒီးလၢအဝဲဒၣ်ထံကီၢ်လၢ Euro သ့ၣ်တဖၣ်န့ၣ် ကမၤဝဲ ဒိၣ်ဒိၣ်မုၢ်မုၢ်ပျီပျီရှဲရှဲဒူဒူက့က့န့ၣ် မၤတဘူၣ်ကြီကြီဘၣ်မ့ၢ်နီၤ. အဃိန့ၣ် လီၤဂာ်ဒ်သိးလၢအဝဲဒၣ် France န့ၣ်ဒီး ပာ်လီၤသးလၢ စးလဲတဂၤယမ့ၢ်နီၤ. အဃိန့ၣ်ဒီး super power ယလီၤ နက့ၤကွၢ်လၢ Euro နာ်က့န့ၣ် ဒ်သိးပတဲန့ၣ် ခဲက့ၤန့ၣ် ပှၤလၢအဆၢထၢၣ်ဝဲဒၣ်ဒူဒူပျီပျီန့ၣ် အိၣ်ဝဲဒၣ်ကီၢ်အဲကလံး ကီၢ် Germany ဒီးကီၢ် France နီၤ. ဖဲမဟါဃုတၢ်န့ၣ် မ့မ့ၢ်လၢ Germany န့ၣ် ဂဲၤလိာ်ဝဲဒၣ်လၢကဘၣ်မၤဝဲဒၣ်သုး ကဘၣ်ဆှၢဃီၤဝဲဒၣ်သုးဆူတၢ်မဲာ်ညါ NATO အသုးသ့ၣ်တဖၣ်န့ၣ် ပှၤတၢ်ကဘၣ်လဲၤပာ်လီၤဆူတၢ်မဲာ်ညါလၢ century အဝဲဒၣ် Eastern century လၢအမ့ၢ်ဝဲဒၣ် Europe ထံကီၢ်မုၢ်ထီၣ် ပတဲ NATO ထံကီၢ်မုၢ်ထီၣ်သ့ၣ်တဖၣ်န့ၣ်န့ၣ် သုးအဂၤဃီကလီၢ်ညါ လၢအဝဲဒၣ် Germany တဲဝဲဒၣ်မ့ၢ်နီၤ. ဒီးမ့မ့ၢ်လၢအဝဲဒၣ် France အီၤဒ်န့ၣ် ဂဲၤလိာ်စ့ၢ်ကီးဝဲဒၣ်လၢက မနုၤဂၤနီၤ က boost ထီၣ်ဝဲဒၣ်တၢ်ဒီသဒၢကျိချံမျိာ်သၣ်ဒီး ကဘီယူၤသ့ၣ်တဖၣ်န့ၣ်မ့ၢ်နီၤ. ဖဲလၢ လါအ့ဖြ့ၣ်အပူၤကွံာ်တနံၣ်ညါအံၤ 2025 လါအ့ဖြ့ၣ်စ့ၢ်ကီးန့ၣ် ဒ်ဝဲဒၣ် India နီၤ ကီၢ်လၤသူလၢအကဲဝဲဒၣ် India န့ၣ်နီၤ အဝဲသ့ၣ် sign စ့ၢ်ကီးဝဲဒၣ် deal ဒီး France န့ၣ် ကပှ့ၤစ့ၢ်ကီးဝဲဒၣ် Rafale ကဘီယူၤ26 ဘ့ၣ်စ့ၢ်ကီးန့ၣ်လီၤ. 26 ဘ့ၣ်န့ၣ် လီၤလၢဝဲဒၣ်က့ 7.4 billion မ့ၢ်နီၤ. 7.4 billion လၢအကဲဒၣ် pound အက့မ့ၢ်နီၤ euro အက့န့ၣ်လီၤ. That's a lot of money နီၤ. India နာ်က့ တဲနာ်က့တကဲဒိၣ်ဘၣ်နာ်က့ that's not too bad လီၤနီၤ. ဘၣ်မနုၤအဃိလဲၣ် အဝဲ ဘၣ်မနုၤအဃိလဲၣ်နီၤ ခဲခဲန့ၣ် ပှၤတနီၤနီၤ စဲးဝံၤစၢ်ဝဲလၢ Gripen, Gripen ဒၣ်အပှ့ၤဘၣ်မ့ၢ်နီၤ. Gripen လၢအကဲဝဲဒၣ် Sweden ဒၣ်အပှ့ၤဘၣ်လၢနကီ အပှ့ၤဘၣ်လီၤန့ၢ်ကီၢ်က့ အဝဲဒၣ် F-16 တစဲးဖိ တဘၣ်ပသ့စ့ၢ်ကီးဘၣ် တမီၢ်မီၢ်လီၤ ပမ့ၢ်ဘၣ်တဲတမီၢ်နီၤ. ဒီးမ့မ့ၢ်လၢ Rafale လၢအဝဲဒၣ် France အတၢ်န့ၣ် ကိးဝဲဒၣ်လၢ do it all နီၤ. ဘၣ်မနုၤအဃိလၢပှၤစဲးဝံၤစၢ်ဒီး ပၢၢ်တုၤလၢ Ukraine နာ်က့နီၤ ကပှ့ၤကဘီယူၤဒီတဘျီဒီး လဲၤပှ့ၤဒီးလၢ အဝဲဒၣ် Rafale လၢ France အတၢ်လဲၣ်. ခဲခဲန့ၣ် Ukraine ကီၢ်ခိၣ် Zelenskyy န့ၣ် lobby သပှၢ်လီၤနီၤ. လဲၤလၢထံကီၢ် လဲၤလၢထံကီၢ်တဘ့ၣ်တဘ့ၣ်တဘ့ၣ် ဟးတဲတၢ်ဟးဃ့တၢ် ညီနုၢ်န့ၣ် ပထံၣ်ဝဲဒၣ်ထံကီၢ်တနီၤနီၤ အဝဲ lobbyist နီၤ အဝဲသ့ၣ်သူဝဲဒၣ်ပှၤ lobby ပှၤဟးတဲစၢၤတၢ် ပှၤဟဲတဲခၢးတၢ် ပှၤဟးဃ့ကျဲၤခဲးစၢၤတၢ်န့ၣ် အါတက့ၢ်အဝဲသ့ၣ်ငါဝဲဒၣ်ပှၤဂၤလီၤ. မ့မ့ၢ်န့ၣ် ပျဲလီၤလၢအပှၤလီၤတလဲၤကြီလၢကီၢ်ခိၣ်ဘၣ်. သနာ်က့ မ့မ့ၢ်လၢ Ukraine ဒီး အကီၢ်ခိၣ်ဝဲလဲၤဝဲဒၣ်လၢနီၢ်ကစၢ်ဒီး မၤသးလၢလဲၤလၢနီၢ်ကစၢ်ဒီး ဆူၣ်ဒိၣ်ကဲးဖိနီၤ လဲၤဒီးလဲၤတဲလဲၤဃ့ဒီးန့ၢ်တခါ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  ရဲၣ်ကျဲၤရဲၣ်ကျဲၤဒီး အဝဲဟဲက့ၤဒီးတၢ်ပာ်တမံၤမံၤတမံၤမံၤစ့ၢ်ကီး ဒီးဒုးတပှၢ်စ့ၢ်ကီးလီၤနီၤ. ဒီးဖဲဖဲပကတဲဝဲဒၣ် တစဲးဖိနီၤ Rafale ကဘီယူၤန့ၣ် ယတန့ၢ်ဟဲကၠီၤတၢ်ဂီၤဘၣ် နာ်က့ သုကသ့ၣ်ညါလီၤမ့ၢ်နီၤ တၢ်ကဘီယူၤမ့ၢ်ဒီး ပှၤတ့ဝဲအတလီၤတိၢ်လီၤဆီဒိၣ်ဒိၣ်ဘၣ်. နာ်က့လၢအ technology အီၤဒုး ထံကီၢ်တဘ့ၣ်ဘ့ၣ် technology အီၤဒုးတလီၤ အဝဲတဒ်သိးဘၣ်မ့ၢ်နီၤ. ဖဲဖဲယကတဲဝဲဒၣ်တစဲးဖိ မ့မ့ၢ်လၢ F ကဘီယူၤ အမဲရကၤ အမဲရကၤကဘီယူၤ F-16 F-15 နီၤ တရၢန့ၣ်န့ၣ်နီၤ အပှ့ၤန့ၣ်စးထီၣ်သးလၢအလီၢ် 70 ကကွဲၢ်နီၤ အကကွဲၢ် 70 တုၤဝဲဒၣ်လၢအကကွဲၢ် 100 တုၤဝဲဒၣ်လၢအကကွဲၢ် 120 30 ဖဲန့ၣ်မ့ၢ်နီၤ အိၣ်တုၤလၢလၢန့ၣ်န့ၣ် မ့မ့ၢ်လၢ F-16 F-16 လၢ F-35 ဒ်န့ၣ် အပတီၢ်ထီထီၣ်လံနီၤ F-35 ABC န့ၣ် စးထီၣ်သးလၢအကကွဲၢ် 109 အကကွဲၢ်ခံနီၤ အကကွဲၢ် 110 တုၤဝဲဒၣ်ဖဲန့ၣ် something မ့ၢ်နီၤ depend on လၢနကတ့ၢ်နုာ်လီၤဝဲဒၣ် technology အဂ့ၤပှဲၤခါပှဲၤခါကဲန့ၣ် အဃိန့ၣ် ပမ့ၢ်ကွၢ်ဒီးအပှ့ၤဖဲန့ၣ် အဒိၣ်ကတၢၢ်န့ၣ် 120 လီၤ 120 130 အဒိၣ်ကတၢၢ်လီၤ လၢအဝဲဒၣ်အမဲရကၤကဘီယူၤန့ၣ်နီၤ တုၤဝဲဒၣ်လၢ max ဖဲ F-35 န့ၣ်မ့ၢ်နီၤ F-35 န့ၣ် ပတတဲလၢ Raptor ဘၣ် Raptor န့ၣ် တၢ်တတ့ဆါဘၣ်ဖးယံာ်လံ အဝဲ သ့ၣ်တဖၣ်အံၤမ့ၢ်နီၤ ဒီးခဲခဲအံၤန့ၣ် မ့မ့ၢ်လၢ Rafale န့ၣ် Rafale လၢအကဲဝဲဒၣ် France ကဘီယူၤန့ၣ် တဘ့ၣ်စးလဲၣ် တဘ့ၣ်န့ၣ် ယကွၢ်စဲးဖိ Rafale ကဘီယူၤန့ၣ် တဘ့ၣ်န့ၣ် အကကွဲၢ် 200 ဘျဲၣ်, အကကွဲၢ် 200 ဘျဲၣ်န့ၣ် မ့မ့ၢ်တဲ high price မးတကးဘၣ်နီၤ, အဝဲဒိၣ်ထီၣ်ဖးဒိၣ်ညါ, အဃိန့ၣ် အပှ့ၤဒိၣ်န့ၢ်ဒံးဝဲဒၣ်အမဲရကၤကဘီယူၤလၢ F-16 မ့ၢ်ဂ့ၤ တုၤလၢ F-35 မ့ၢ်ဂ့ၤမ့ၢ်နီၤ, ဘၣ်မနုၤဃိလဲၣ်န့ၣ် ခီဖျိသးလၢ Rafale ကဘီယူၤန့ၣ် မ့ၢ်ဝဲဒၣ်ကဘီယူၤလၢဒၣ် do it all ပမ့ၢ်တဲလၢ do it all လီၤ ဒ်သိးလၢ all in one, three in one တရၢန့ၣ်သုနီၤ, နပှ့ၤကဘီယူၤခါအံၤတဘ့ၣ်န့ၣ် အန့ၣ်စိလီၤ, အန့ၣ်စိစံးတၢ်န့ၣ် ထဲလၢကဘီယူၤန့ၣ်နီၤ တမူကီၢ်သ့ၣ် ပတဲဝဲဒၣ်လၢ fighting jet နီၤ အဝဲဒၣ် aircraft ကဘီယူၤခးတၢ် ကဘီယူၤဒုးတၢ်န့ၣ် ပှၤတ့ဝဲတခါတခါတဒ်သိးဘၣ် ပမ့ၢ်နၢ်ဟူညီနုၢ်န့ၣ်မ့ၢ်နီၤ, မ့ၢ်ကဘီယူၤတၢၤလီၤမ့ၣ်ပိၢ် ကဘီယူၤနီၢ်ကံၣ်တၢ် ကဘီယူၤ attack ကဘီယူၤခးတၢ် ကဘီယူၤခးဒီသဒၢတၢ် ကဘီယူၤဟးထၢတၢ်ကစီၣ် အိၣ်အမျိုးမျိုးပနၢ်ဟူနီၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢအဝဲဒၣ် Rafale လၢအမ့ၢ်ဝဲဒၣ် France ကဘီယူၤလၢ Ukraine ကပှ့ၤဝဲဒၣ်အဘ့ၣ် 100 ခါအံၤန့ၣ် အဝဲ do it all စံးတၢ်န့ၣ် မၤတၢ်သ့ကိးမံၤဒဲးလီၤ. ထၢတၢ်ကစီၣ်ဒီးအဝဲ attack ခးတၢ်ဒီးအဝဲ နီၢ်ကံၣ်တၢ်ဒီးအဝဲ သ့ခဲလၢာ်ခဲဆ့လီၤ. အဝဲန့ၣ်န့ၣ်တခါ လၢအမၤတၢ်သ့ခဲလၢာ်ခဲဆ့ န nuclear မ့ၢ်အိၣ်ဧါဒီး ဒီး nuclear တန့ၢ်စ့ၢ်ကီး တၢ်မ့ၢ်သး Ukraine ဒီး nuclear တအိၣ်ဘၣ်. အဝဲအံၤလၢ ပှ့ၤတထံၣ်န့ၣ် ပှ့ၤညီလၢဘၣ်ဆၢသၢတမျိုးဃီတဘ့ၣ်ဃီန့ၣ် န train ဝဲဒၣ်နပှၤပနီတဂၤမ့ၢ်ဘၣ်ဒီး သူဝဲဒၣ်ကသ့ကိးမံၤဒဲးမ့ၢ်နီၤ တလိၣ်ပှ့ၤလီၤဆီဝဲဒၣ်လၢအံၤန့ၣ် နီၢ်ကံၣ်တၢ်လၢအံၤန့ၣ် ဟးလူၤဖီၣ်တၢ်လၢ ဟးထၢတၢ်ကစီၣ်လၢ တၢၤလီၤမ့ၣ်ပိၢ် တလိၣ်ဟးပှ့ၤလၢၤကဲန့ၣ်မ့ၢ်နီၤ အဝဲပှ့ၤညီဝဲဖဲန့ၣ် တပူၤဃီလၢ do it all ဝဲဒၣ် အဝဲန့ၣ်လၢအတၢ်ပညိၣ်ဖးဒိၣ်ညါ ဒီးခီပညီခဲကဲန့ၣ် ပှၤသ့ၣ်ညါလၢဟီၣ်ခိၣ်ချၢဒီတဖျၢၣ်လံ ဒီးမၤတပှၢ်တၢၢ်စ့ၢ်ကီးလီၤ တပျံၤဘၣ် တခဲဘၣ် တစ့ၣ်မုာ်စါတၢ်နီတမံၤဘၣ် president မ့ၢ်ကပှ့ၤဝဲဒၣ် ကဆါတကဆါန့ၣ်လီၤ. ဘၣ်မနုၤအဝဲ Ukraine မ့ၢ်အိၣ်ဝဲဒၣ်ဒီးကဘီယူၤအဘ့ၣ် 100 ကဲန့ၣ်မ့ၢ်နီၤ အတၢ်ကန့ၢ်ဝဲဒၣ်လွံၢ်ဖှဲးယဲၢ်ဖှဲးညါ လၢဆူမဲာ်ညါကဒီသဒၢဝဲဒၣ် ဘၣ်မနုၤလဲၣ် တၢ်လၢကဘီယူၤန့ၣ် တၢ်လၢပှၤဒုးလိာ်သးလၢကလံၤကျါန့ၣ် ပှၤတလဲၤကဘီယူၤတဘ့ၣ်ခံဘ့ၣ်ဘၣ် တမူတကိးသ့ၣ် ပှၤလဲၤလၢမူဒါတဂၤတဂၤနီၤ အဝဲသ့ၣ်လဲၤလၢအဖှဲးအဖှဲး တဖှဲးန့ၣ်မ့ၢ် အဘ့ၣ် 20 ဧါ 12 ဘ့ၣ်ဧါနီၤ depend လၢအဝဲသ့ၣ်ဒ်သိးပှၤထူဘီမ့ၢ်န့ၣ် ပှၤထူဘီဘၣ်ဂၤ 12 ဂၤ ဘၣ်ဂၤခွံဂၤ အပိၢ်စၢ်ကဲတမျိုးန့ၣ် လဲၤလၢအဖှဲးလီၤနီၤ မ့ၢ်သွ့ကိတနီၤ ဖီၣ်ကိတနီၤ ကကဲန့ၣ်မျိုးန့ၣ် ဒီးလၢနာ်က့ကကဲအံၤလီၤ ပှၤလဲၤ ပှၤဒုးတၢ်လၢကလံၤကျါနာ်က့န့ၣ် လဲၤလၢအဖှဲးဖှဲးလီၤ အဃိန့ၣ် အဘ့ၣ် 100 န့ၣ် တၢ်ကန့ၢ်တဘျုးဖှဲးညါ လၢဆူမဲာ်ညါတၢ်ဒီသဒၢ တၢ်ဒုးမ့ၢ်အိၣ်ဒီးဒီသဒၢ ဘၣ်မနုၤဃိလဲၣ် ဖဲလၢ Ukraine အိၣ်တၢ်မဲာ်ညါန့ၣ်နီၤ အဝဲဒီသဒၢတၢ်မ့ၢ်န့ၢ်လံန့ၣ် လၢတၢ်လီၢ်ခံန့ၣ် ကိညၣ်တစဲးဖိ မၤသး ကိညၣ်စဲး သနာ်က့ခဲခဲအီၤဒုဒီး လၢတၢ်မဲာ်ညါဒီး အဂံၢ်စၢ်လီၤစၢ်လီၤတတံၤလံနီၤ ပနၢ်ဟူဒီးလၢတၢ်အီၣ်ကဘျံးအီၣ်ကဘျၣ်ဖဲန့ၣ် အမနုၤအမတၤဖဲန့ၣ် တၢ်မၤစၢၤဒီးလီၤစၢ်ဒီးတနီၤ လၢမၤစၢၤတဒူၣ်ဒီးမၤစၢၤက့ လၢဆူၣ်ထီၣ်ဒူၣ်ဒီးဆူၣ်ထီၣ် လၢအသးလီၤစၢ်နီၤလီၤစၢ်အဃိန့ၣ် ပကကွၢ်စၢၤကွၢ် Ukraine အ future Ukraine အဘူၣ်အတီၢ်လၢဆူမဲာ်ညါန့ၣ် မ့ၢ်ကဟဲသးကဲလဲၣ် အဝဲဟးဒီးပမ့ၢ်တဲလၢတၢ်ကစီၣ်အမူၤဒ်တကမၣ်စ့ၢ်ကီးဘၣ် ဘၣ်ကစီဒီန့ၣ်လီၤ. ကဲ ပိာ်ထွဲထီၣ်ခံလၢ အဝဲအံၤန့ၣ် လဲၤမၤဝဲဒၣ်တၢ်အၢၣ်လီၤန့ၣ်လၢ Paris နီၤ လၢအဝဲဒၣ် France အဝ့ၢ်ခိၣ် Paris လၢသုးတၢ်လီၢ်န့ၣ်လီၤ. အဝဲအံၤနီၤ အဝဲအံၤ နထံၣ်ဘၣ်ဝဲဒၣ်အဝဲလၢတမၤသးကျိၤလၢတၢ်စံၣ်စိၤတဲစိၤအပူၤဘၣ်. ဒီးညီနုၢ်အီၤဒီးပထံၣ်အီၤဒီး ပကထံၣ်လၢအမ့ၢ်လဲၤဒီးပှၤဟ့ၣ်လီၤကီၢ် တၢ်မၤစၢၤမ့ၢ်က့လဲၤလီၤ မ့ၢ်အကကွဲၢ်ပှဲၤကယၤပှဲၤကယၤ အအံၤတခါန့ၣ် မၤဝဲဒၣ်တၢ်အၢၣ်လီၤမူးမူးနီၢ်နီၢ်လၢဒုးထံၣ်ဝဲဒၣ်လၢဟီၣ်ခိၣ်ချၢဒီဖျၢၣ်လၢ ပကမၤသပှၢ်တၢၢ်လီၤ. မၤတမၤစဲလီၤဝံၤလံမ့ၢ်နီၤ အဝဲအံၤတခါ ဒီးထံကီၢ်လၢအဂုၤအဂၤသ့ၣ်တဖၣ်ဒီး ကကွၢ်စူၣ်ဝဲဒၣ် သိၣ်မှံၤလၢကကွၢ်စူၣ် တၢ်မ့ၢ်ယဘၣ်ပိာ်ဝဲ France ခံယၤ မ့ၢ်ယတဘၣ်ပိာ်ဘၣ် မ့ၢ်ယမၤဘူးယၤ ကအိၣ်ကဒီးဝဲဒၣ်တဆီဒီးန့ၣ်လီၤနီၤ. မ့မ့ၢ်လၢတၢ်ဒုးတၢ်ယၤဒီး ပတတဲလၢၤဘၣ် တမူကီၢ်သ့ၣ်နီၤ Ukraine ဒီး Russia ဒီးဒုးလိာ်သးဆူၣ်မး Ukraine နာ်က့လၢအတၢ်သ့တၢ်လၣ်န့ၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ခးကဒီးဝဲဒၣ် Russia အတၢ်ပာ်သိလီၢ် ထုးထီၣ်သိလီၢ် လၢဝ့ၢ်ခံဖျၢၣ် ကိးဝဲဒၣ် Novorossiysk လၢချံသန့န့ၣ်တတီၤ, ဒီးလၢအဝဲတတီၤစ့ၢ်ကီးန့ၣ် ဘူးထီၣ်ဝဲဒၣ်လၢ Russia အဝ့ၢ်ကိးပူၤတဲဝဲဒၣ်နီၤ, အကိးဝဲဒၣ်ဒီးအမံၤသၣ်စ့ၢ်ကီး နာ်က့ယတမၤနီၣ်မၤဃါဘၣ်တၢ် ယဒွးလၢတၢ်ခးလိာ်သးစ့ၢ်ကီးမုၢ်နံၤလီၤ. တမ့ၢ်တၢ်လၢအလီၤဆီလၢၤဘၣ်မ့ၢ်နီၤ. ဒီးမ့မ့ၢ်လၢ Ukraine အီၤဒ်န့ၣ် တၢ်ခးအီၤမ့ၢ်လီၤ တၢ်ခးအီၤမ့ၢ် energy တၢ်လီၢ် မ့ၣ်အူဖးဆါတၢ်လီၢ် မ့ၣ်အူလီၤပံာ် အဝဲန့ၣ်လၢ Ukraine လၢ Russia ခးအီၤ မ့ၢ်လၢ Russia Ukraine ခးမး Ukraine ခးဝဲတၢ်ထုးထီၣ်သိလီၤ တၢ်ပာ်သိလီၤ ဘၣ်မနုၤဃိလဲၣ် သိသ့ၣ်တဖၣ်န့ၣ်နီၤ ကဲဝဲတၢ်ဘျုးတၢ်ဖှိၣ်လၢ ပှၤသုးဖိသံၣ်ဖိသ့ၣ်တဖၣ်အဂီၢ်က့ၤ ဒီးလၢအကိးဝဲဒၣ် အခးဝဲဒၣ်သိလီၢ်တတီၤ အိၣ်တတီၤလၢဝ့ၢ်ပူၤန့ၣ် တဲဝဲဒၣ် သိလီၢ်တတီၤန့ၣ် ကဲဝဲဒၣ်သိလီၢ်တတီၤလၢပှၤပာ်ကီၤဃာ်ဝဲဒၣ်သိလီၤလီၤဆီဆီဒၣ်လၢ Russia သုးကလံၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်န့ၣ် Ukraine ယါထံၣ်န့ၣ် ကဲၤထီၣ်တပျီလဲၤဘျ့ၣ်မ့ၢ်နီၤ ဟးဂူာ်ဟးဂီၤလၢကၠီၣ်လီၤ. အဝဲန့ၣ်တခါ အဃိန့ၣ်ဒီးတဲဝဲဒၣ်လၢခဲအံၤလၢနကထံၣ်ဝဲဒၣ်လၢ ဘၣ်ဃးလၢတၢ်ကဆှၢက့ၤဝဲဒၣ်သုးယၢ်ပၤယၢ်ပၤန့ၣ် တဲဝဲဒၣ် မ့မ့ၢ် Ukraine န့ၣ် ပှၤကပျဲလီၤန့ၢ်က့ၤအသုးန့ၣ် 1200 တဲဝဲဒၣ် မ့မ့ၢ်လၢ Russia န့ၣ်မ့ၢ်ပှဲၤကယၤလဲၣ် တသ့ၣ်ညါဒံးဘၣ်. အဝဲအီၤဒုဒီးမ့ၢ်ဟဲက့ၤဘၣ်ဒီးကမ့ၢ်တၢ်လၢအဂ့ၤလီၤ. ကဲ ဖဲဖဲအံၤအီၤဒုန့ၣ် လၢတၢ်အိၣ်သးဒ်အံၤ တၢ်ဒုးတၢ်ယၤတဝံၤတလဲၤဒီး တၢ်ဒုးကဝံၤဆံးလဲၣ် ပှၤတသ့ၣ်ညါဘၣ်ဖီမုၢ်န့ၣ် ဖျါသးလၢအမဲရကၤနာ်က့န့ၣ် ခဲန့ၣ်သမံသမိးက့ၤဝဲဒၣ်တၢ် sanction တၢ်ဘၣ်ဒိဘၣ်ထံးလၢ Russia န့ၣ် အိၣ်ဆံးအါလဲၣ် စးထီၣ်ဖဲအဝဲသ့ၣ် sanction ဝဲဒၣ် company သိလီၢ်ခံဖျၢၣ်န့ၣ်ဧါ ဘၣ်ဆၣ်သနာ်က့န့ၣ် တဲဝဲဒၣ်ခဲခဲန့ၣ် အမဲရကၤန့ၣ်နီၤ ဃုဒံးဝဲဒၣ်ကျဲ ဘၣ်ဃုကျဲဃုပူၤလၢ အဝဲကဆီၣ်သနံးအါထီၣ်ဝဲဒၣ် Russia အမုၢ်ကျိၤဝဲၤကွာ် ကဲထံကီၢ်ဖဲလဲၣ်တဘ့ၣ်လဲၣ်လၢ ပှ့ၤစၢၤဒံးဝဲဒၣ် Russia တၢ် ပှ့ၤမနုၤလဲၣ် မၤစၢၤဝဲဒၣ် Russia တၢ်ဟဲနုာ်သ့ၣ်တဖၣ်န့ၣ် ကလူၤစံးကွၢ်ဝဲဒၣ် ကလူၤ block တံၢ်ဝဲဒၣ်ထံကီၢ်သ့ၣ်တဖၣ်န့ၣ်လၢမနုၤလဲၣ် တၢ်လၢ Donald Trump န့ၣ် အဝဲသူညီနုၢ်ဝဲဒၣ် tariff မ့ၢ်နီၤ တၢ်ခိတၢ်သွဲတၢ်ဒုးတၢ်စုတၢ်ကဝဲၤခါန့ၣ်မ့ၢ်နီၤ အဝဲသူဝဲဒၣ်တၢ်ခိတၢ်သွဲဒ်သိးလၢတၢ်စုတၢ်ကဝဲၤတခါ အဃိနီၤ ထံကီၢ်လၢအတဲဝဲသ့ၣ်တဖၣ် တြီဝဲသ့ၣ်တဖၣ် မ့ၢ်တကနၣ်ဝဲဘၣ်န့ၣ် အဝဲန့ၣ်မ့ၢ်မၤလဲၤမၤကၤဘၣ်တၢ်ဒီးအမဲရကၤန့ၣ် အမဲရကၤက ဒုးအီၤလၢ tariff အတၢ်ခိတၢ်သွဲတၢ်စုတၢ်ကဝဲၤန့ၣ်လီၤ. အန့ၣ်တခါလၢပထံၣ်ညီနုၢ်ဝဲဒၣ်ဒ် အဝဲအံၤ ပြဿနာန့ၣ် ယတတဲသ့ၣ်နီၣ်လၢ ပြဿနာန့ၣ် အလဲၤတုၤဝဲဒၣ်လၢကၠီၣ်တဲၣ် ခဲခဲနာ်က့န့ၣ် ကၠီၣ်တဲၣ်န့ၣ် မၤတဂ့ၤ အဝဲပီဒီးအမဲရကၤတက့ၢ်က့ၢ် ပီဒီးတရူးတက့ၢ်က့ၢ်ဒီး ခဲခဲအဝဲကၠီၣ်တဲၣ် ပြဿနာန့ၣ် Cambodia န့ၣ် ခဲခဲအကီၢ်ခိၣ်လၢယၤယံၤခဲခဲတဂၤန့ၣ် တဲဝဲဒၣ်လၢ အနူၢ်ထံယၤ မ့ၢ်လဲၣ် သးပ့ၤနီၣ်ကဲး အကီၢ်ခိၣ်ခဲဂၤန့ၣ် တဲဝဲဒၣ်လၢ အတစ့ၢ်ကီးဝဲဒၣ်အမဲရကၤအမုၢ်ကျိၤဝဲၤကွာ်လၢၤဘၣ် မ့ၢ်သးမၤထီၣ် တၢ်ခိတၢ်သွဲဒီးမၤထီၣ်တဲဝဲဒၣ် ပကဃုဝဲဒၣ် marketplace လၢအဂၤ ဃုတၢ်လီၢ်တၢ်ကျဲလၢအဂၤ ဘၣ်မနုၤအဃိလဲၣ်တၢ် ပှၤ push ကၠီၣ်တဲၣ်ဒီး ကၠီၣ်တဲၣ်အီၤဒီးပှၤအမဲရကၤ push အီၤလၢဘၣ်မၤ ceasefire ဒီး မၤ ceasefire ကလဲၣ်လဲၣ်န့ၣ် တဒူၣ် ဟးဆဲးလီၤမ့ၣ်ပိၢ်တဝံၤတတဲာ်လၢၤနီတဘျီနီၤ အဝဲ ခးလီၤဒံးသးစဲးပြဲးစဲးပြဲး အ့ၣ်လီၤဒံးအသးတၢ်တစဲးတၢ်တလဲ ဘၣ်မနုၤတၢ်လုၢ်ထံၣ်လၢယိၤဃ့ဝဲဒၣ်န့ၣ် တမ့ၢ်လၢ Cambodia မၤထွဲဝဲ မ့ၢ်မ့ၢ်နီၢ်နီၢ်လီၤတံၢ်လီၤဆဲးအဃိန့ၣ် လဲၤမၤတၢ်မုာ်တၢ်ခုၣ်ခီပညီတအိၣ်ဘၣ်မ့ၢ်နီၤ အဃိန့ၣ် ယိၤအီၤဒ်န့ၣ် တဲဝဲဒၣ်လၢ ယံာ်ထီၣ်ယံာ်ထီၣ်လီၤဒီးသးတအဲၣ်ဒိးခဲဝဲဒၣ် အမဲရကၤလၢၤဘၣ်မ့ၢ်နီၤ မၤကၤမ့ၢ်သ့မၤကၤ မၤကၤမ့ၢ်သ့ဃုဝဲဒၣ် တၢ်လီၢ်တၢ်ကျဲလၢမၤကၤလၢအဂၤန့ၣ်လီၤ တဲဝဲဒၣ်န့ၣ် ဘၣ်မနုၤအဃိလဲၣ် အဝဲသ့ၣ်အီၤဒ်ပာ်ဝဲဒၣ်လၢတၢ်ဒီသဒၢဝဲဒၣ်ထံဆၢကီၢ်ဆၢ အဟီၣ်ခိၣ်ကပံာ်န့ၣ်ဟီဒုဒီး အဘၣ်မ့ၢ်လၢအကစၢ်တၢ်ဆၢတဲာ်လီၤမ့ၢ် ဘၣ်မ့ၢ်လၢပှၤမၢန့ၢ်ဆူၣ်နၤ တကဲထီၣ်ဘၣ်ဒီးတၢ်ဒီသဒၢတအိၣ်လၢလၢပှဲၤပှဲၤဒီး ဘၣ်မၤန့ၢ်ဆူၣ်ဒုတမ့ၢ်စ့ၢ်ကီးဘၣ်မ့ၢ်နီၤ ဖျါသးလၢတၢ်ကစီၣ်န့ၣ်ခီဒီး ခဲမုၢ်ဆ့ၣ်မးန့ၣ် အဝဲကမၤလီၤတံၢ် ယကနၣ်စ့ၢ်ကီးလီၤဆီမ့ၢ်အိၣ်ပကဟဲတဲဘၣ်နသးမ့ၢ်နီၤ ယတဲတဲဘၣ်ဃးလၢခီဖျိသးလၢ Donald Trump အီၤဒ်န့ၣ် အသူညီနုၢ်ဝဲဒၣ်အ tariff နီၤ တၢ်ခိတၢ်သွဲအတီၢ်တခါန့ၣ် ဒ်သိးလၢတၢ်စုတၢ်ဝဲၤတခါန့ၣ်လီၤ. ဒ်အသိးနီၤ တဲဝဲဒၣ်ကမၤဆူၣ်ထီၣ်စ့ၢ်ကီးဒၣ် ကကွၢ်တရံးဝဲဒၣ် မ့ၢ်ထံကီၢ်ဖဲလဲၣ်တဘ့ၣ်လဲၣ် ဘၣ်မၤတၢ်ကကလဲၣ် ဒ်သိးလၢ ကဂုာ်ကျဲးစၢးပံာ်တံၢ်ဝဲဒၣ် Russia အမုၢ်ကျိၤဝဲၤကွာ်လၢအကျဲလၢအသီကဒီးန့ၣ်လီၤ. ကဲတဲတဲလီၤဒ်န့ၣ် ခဲအံၤကလဲၤဝဲနုာ်ဝဲဒၣ်ဆူ ယကလဲၤဝဲနုာ်ဝဲဒၣ်ဆူ အဝဲတၢ်လၢ Middle East နီၤ ခဲခဲပကလဲၤခီဃီၤလၢ Middle East လီၤနီၤ ပကလဲၤခီဃီၤလၢမုၢ်ထီၣ်ခၢၣ်သးတၢ်ကစီၣ်န့ၣ်လီၤ. အနီၢ်ကီၢ်န့ၣ်လၢအပူၤကွံာ်တဘျုးသီလံ တၢ် ယတန့ၢ်ဟဲတဲတဲဘၣ်. အဃိသတးဒီးယကတဲညါဖဲအံၤ အပူၤကွံာ်တနွံန့ၣ် တနံၤညါမုၢ်ဟးထီၣ် အပူၤကွံာ်တနွံဘၣ် ဖဲမုၢ်ဃုနံၤ မုၢ်ယဲၢ်နံၤ အပူၤကွံာ်မုၢ်ယဲၢ်နံၤ မုၢ်ဃုနံၤန့ၣ်လီၤ. Lebanon နီၤ Lebanon သ့ၣ်ညါလီၤ Hezbollah နီၤ ဒီးအံၣ်စရ့လး ကီၢ်ဆၢဖဲန့ၣ် အဝဲဒၣ် UN peacekeeper န့ၣ် အိၣ်ခိးတၢ် ဖဲဖဲန့ၣ်ကထံၣ်ဝဲဒၣ်လၢ November 16 သီမဟါတနံၤန့ၣ် Al Jazeera တၢ်ကစီၣ်ပာ်ဖျါဝဲဒၣ် Middle East န့ၣ် တၢ်ကစီၣ်ဟဲအါဝဲဒၣ်လၢ Al Jazeera စ့ၢ်ကီးနီၤ ဒီးတဲဝဲဒၣ်လၢ UN UNIFIL မ့ၢ်နီၤ အဝဲဒၣ် လၢအအိၣ်ခိးတၢ်လၢထံဆၢကီၢ်ဆၢ Lebanon ဒီး အံၣ်စရ့လးအကီၢ်ဆၢန့ၣ် ဘၣ်တၢ်ခးအီၤနီၤ drone လဲၤခးဝဲဒၣ် UN အသုးသ့နီၤ ပကတဲမးလၢ UN အသုးန့ၣ်ဃီဃီလီၤ. တၢ်အဝဲ have shot မ့ၢ်နီၤ ဘၣ်တၢ်လူၤခးအီၤမ့ၢ်နီၤ သံဒ်တသံဘၣ် နာ်က့ကစၢ်ဘၣ်စံၣ်ညါခုၣ် ခီၣ်ဒ့ဖုၣ်ထီက့လီၤနီၤ ဘူးကသံညါလိၣ်တစဲးဖိလီၤ. ဘၣ်မနုၤဃိလဲၣ် တၢ်ပှၤခးအီၤမ့ၢ်နီၤ ပှၤခးအီၤန့ၣ် တုၤလၢပှၤခးဝံၤကဲထီၣ်သးန့ၣ်နီၤ အဝဲဒၣ် UN report ဝဲဒၣ်လၢအံၣ်စရ့လးတဘျီဃီလီၤ. နခးယပှၤဘၣ်လဲၣ် မ့ၢ်ဧါ. ဒီးဖဲန့ၣ် အံၣ်စရ့လးကတဲဝဲဒၣ်ကလဲၣ် အဝဲ အံၣ်စရ့လးဖျ့ဝဲသ့ယမ့ၢ်နီၤ တဲဝဲဒၣ်လၢ လဲၤခးတၢ်ဆၢကတီၢ်န့ၣ် ဘၣ်ဝဲဒၣ်လၢ မူခိၣ်ကလံၤ မူခိၣ်ကလံၤတရှဲတလဲဘၣ် ကွၢ်တၢ်တဖျါတရှဲဘၣ်ဃိန့ၣ် တယာ်တဘၣ်ဘၣ်. သ့ၣ်ညါဝဲဒၣ်လၢ ခဲကဲန့ၣ် ထံၣ်ဝဲဒၣ်ပှၤလၢ ခီပညီလီၤအသးလၢဒုၣ်ဒါတၢ်ဟူးတၢ်ဂဲၤအိၣ်ဝဲဒၣ်ဖဲန့ၣ် တၢ်လီၢ်ဖဲန့ၣ်န့ၣ် ခံဂၤအဃိန့ၣ် အဝဲသ့ၣ်ခးဝဲဒၣ်မ့ၢ်နီၤ တုၤလၢခးဝံၤလီၤ တမ့ၢ်လၢဒုၣ်ဒါဒီးကဲက့ၤလၢ UN အသုးဒီးနီၤ အဃိန့ၣ်ဒီး ပြဿနာထီၣ်ကဒီးဝဲဒၣ်န့ၣ် အံၣ်စရ့လးဒီး UN န့ၣ် ပြဿနာထီၣ်ကၢလီၤ အဃိန့ၣ် ပြဿနာထီၣ်ကဒီးဝဲဒၣ်ဘျီဒုး မၤဒ်လဲၣ် အဝဲ အမဲရကၤလၢ sorry အံၣ်စရ့လးတဲဝဲဒၣ်လၢခီဖျိသးလၢ အဝဲဒၣ်မိၢ်လ့ၤဝၤသၣ် မူခိၣ်ကလံၤသီၣ်ဂီၤတဂ့ၤဘၣ် ကွၢ်တၢ်တဖျါရှဲလဲၣ် တယာ်တၢ်တဘၣ်လီၤထံၣ်ဘၣ်ဆိန့ၣ် ခးကမၣ်ဘၣ်လီၤနီၤ မ့ၢ်သ့ၣ်ညါလၢ UN သုးန့ၣ် တခးစ့ၢ်ကီးဘၣ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်အဃိန့ၣ် ပတဲတ့ၢ်မးလၢ accident ကဲန့ၣ်မ့ၢ်န့ၣ်မ့ၢ်နီၤ တဲဝဲဒၣ်ဒ်န့ၣ် အန့ၣ်ခါတသ့ၣ်ညါမ့ၢ်မ့ၢ်လၢတၢ်လၢအခးဝဲဒၣ်န့ၣ် တ hit န့ၣ် အကၠီၤစုတယံၤဘၣ်နီၤ အိၣ်ဝဲဒၣ် 5 meter လီၤနီၤ အဃိန့ၣ် တဲဝဲဒၣ်အိၣ်ဒၣ်လၢ 5 meter လီၤ အဃိန့ၣ် လီၤဘၣ်ယိၣ်ဒိၣ်မးနီၤ အဃိန့ၣ်ဒီးတဲဝဲဒၣ်လၢ UN သုးတရၢနာ်က့ဒီး မၤလီၤမူဒါဖဲန့ၣ် ယံာ်ယံာ်လီၤ ပျံၤတၢ်ဖုးတၢ်က့လီၤနီၤ မ့ၢ်မ့ၢ်လၢတဲဝဲဘၣ်မနုၤဃိလဲၣ် တၢ်အကဲဝဲဒၣ်တၢ်လီၢ်လၢ တၢ်လၢပဘၣ်သ့ၣ်ညါန့ၣ် လၢပတဲအသးထီဘိန့ၣ် အဝဲ Lebanon အကီၢ် လၢကလံၤထံးန့ၣ် ဖဲဖဲန့ၣ် ပှၤပာ်န့ၢ်အဝဲသ့ၣ်လၢ buffer zone မ့ၢ်နီၤ buffer zone အလီၢ်န့ၣ် UN အသုးအိၣ်ခိးတၢ် ဒီးဖဲလၢမဟိကအု အဝဲ Lebanon ဒီး အံၣ်စရ့လးဒုး Lebanon လၢ sorry Hezbollah လၢအအိၣ် Lebanon န့ၣ် အါတက့ၢ်န့ၣ် အဝဲသ့ၣ်န့ၣ် အိၣ်တၢ်လီၢ်န့ၣ် ကးတံၢ်သးဖဲဟီၣ်ကဝီၤအဝဲန့ၣ်လီၤ. အဃိန့ၣ်ဒီး အဝဲတရှဲတလဲဘၣ်နီၤ အဃိန့ၣ် အဝဲသ့ၣ်မၤဝဲဒၣ် ceasefire ဖဲမဟိမ့ၢ်ယါ Hezbollah ဒီးအံၣ်စရ့လးခးလိာ်သးဝံၤ ဖဲ pager ပိၢ်ထီၣ်တၢ်ဂ့ၢ်ကဲထီၣ်ကဲထီၣ် မဟိကအုသုသံနီၣ်ဒီးယါ ခးလိာ်သးတပျၢ်န့ၣ်မ့ၢ်နီၤ ဒီးလီၢ်ခံတၢ်န့ၣ် အဝဲသ့ၣ်မၤဝဲဒၣ် ceasefire တုၤလၢခဲခဲ အဃိန့ၣ် Lebanon တဲဝဲဒၣ် လၢ Lebanon တခီပၤတဲဝဲဒၣ် လၢ Hezbollah မ့ၢ်နီၤ Hezbollah တဲဝဲဒၣ်လၢ အံၣ်စရ့လးမၤဝဲဒၣ် ceasefire ဒီးယၤ ဘၣ်လဲၣ်ဘၣ်ဟဲခးတၢ်လၢ ဘၣ်မနုၤလၢ တၢ်ပူၤကွံာ်ခံသီသီန့ၣ် အံၣ်စရ့လးဝဲနုာ်လီၤခးလီၤတၢ်လၢ Lebanon လီၤလံမ့ၢ်နီၤ ခီဖျိသးလၢပတန့ၢ်ဟဲတဲဘၣ်နီၤသးဘၣ်အဃိန့ၣ်ဒီး ဘၣ်သ့ၣ်သ့ၣ် သုပှၤလၢအမ့ၢ်တ follow လၢနီၢ်ကစၢ်လၢတယာ်တဘၣ်ဘၣ် နီၢ်ကီၢ်န့ၣ် ဖဲပူၤကွံာ်သၢသီန့ၣ် အံၣ်စရ့လးန့ၣ် ဝဲနုာ်လီၤကဒီးဝဲဒၣ်လၢ Hezbollah အတၢ်လီၢ်တၢ်ကျဲလၢ Lebanon အကီၢ်ဒီးလံမ့ၢ်နီၤ ဝဲနုာ်လီၤခးတၢ် ဝဲနုာ်လီၤယိယိမးတကးဘၣ် ဘၣ်မနုၤ အဝဲသ့ၣ်ထံၣ်ဝဲဒၣ်လၢ မ့မ့ၢ်လၢအံၣ်စရ့လးအီၤဒ်န့ၣ် တၢ်မ့ၢ်မၤသးအံၤန့ၣ် အဝဲတဲဝဲဒၣ်လၢထံၣ်န့ၢ်ဝဲဒၣ်လၢဒုၣ်ဒါတၢ်ဟူးတၢ်ဂဲၤ အိၣ်ထီၣ်ဖးလီၤတၢ်အိၣ်မး ဒီးအဝဲသ့ၣ်ဝဲနုာ်လီၤလီၤ အဝဲနုာ်လီၤမးတကးဘၣ် တ့ထီၣ်ဝဲဒၣ်အတီၢ် တ့ထီၣ်စ့ၢ်ကီးတီၢ်ဒီးကရၢၢ် အပိၢ်စၢ်ဒ်သိးလၢအဝဲလဲၤဝဲနုာ်လီၤလၢ Syria ကီၢ်ဒီးမ့ၢ်န့ၢ်န့ၣ် အဝဲသ့ၣ်တ့ထီၣ်အတီၢ်ကဲမ့ၢ်မ့ၢ်နီၤ ဒီးတမ့ၢ်ဝဲဒၣ်အတၢ်လီၢ်ဘၣ် အဝဲ Lebanon ပဒိၣ်ဟီဒ်န့ၣ် တဲဝဲဒၣ်လၢ တၢၢ်ဝဲဒၣ်မ့ၢ်နီၤ တၢၢ်ဝဲဒၣ်လၢ UN စ့ၢ်ကီးလၢခီပညီခဲကဲန့ၣ် အံၣ်စရ့လးန့ၣ် ဝဲနုာ်လီၤလံ လၢအဝဲသ့ၣ်အကီၢ်ဟီၣ်ကဝီၤအပူၤ ဒီးတ့ထီၣ်အတီၢ်ဒီးတၢ်လီၢ်ဝဲန့ၣ် တမ့ၢ်ဝဲဒၣ်အိၣ်ဝဲဒၣ်လၢအံၣ်စရ့လးဟီၣ်ခိၣ်ကဝီၤအပူၤဘၣ် မ့ၢ်ဝဲဒၣ် Lebanon အတၢ်န့ၣ်လီၤ အဝဲတဘၣ်ဘၣ် ပမ့ၢ်တဲဒ် မ့မ့ၢ်ဒ်အံၤသပှၢ်ကတၢၢ်သၢပျၢၤဒီးအတဘၣ်ဘၣ် မ့ၢ်လီၤတံၢ်လံ ဒီးမ့ၢ်အံၣ်စရ့လးတဲဒီးလဲၣ် အံၣ်စရ့လးတဲဝဲဒၣ်တမ့ၢ်ဘၣ် တၢ်လီၢ်တၢ်ကျဲလၢယတ့ထီၣ်တီၢ်န့ၣ် အိၣ်ဝဲဒၣ်လၢယဟီၣ်ခိၣ်ကဝီၤပူၤလီၤ အကဲဒၣ်ယကစၢ်တၢ်လီၢ်တၢ်ကျဲလီၤ အဃိန့ၣ်န့ၣ် အံၣ်စရ့လးအတတဲတမံၤ လၢ Lebanon အတဲတမံၤ ဒီးခဲကဲအဘၣ်လၢ ceasefire ဒီးအဝဲသ့ၣ်က့ၤဒုးလီၤကဒီးသး စဲးပြဲးစဲးပြဲး ခးလီၤသးစဲးပြဲးစဲးပြဲးဒ် အံၣ်စရ့လးဟ့ၣ်တၢ်ဂ့ၢ်တၢ်ကျိၤ ဒ်သိးပတဲန့ၣ်မ့ၢ်နီၤ အံၣ်စရ့လးဒီးအမဲရကၤဆီၣ်သနံးဝဲဒၣ် Lebanon အပဒိၣ်န့ၣ်လၢ နကဘၣ် remove နကဘၣ်ထုးကွံာ်ဝဲဒၣ် Hezbollah အိၣ်တၢ်လီၢ်တၢ်ကျဲထံဆၢကီၢ်ဆၢသ့ၣ်တဖၣ်န့ၣ် တဘၣ်ဟူးဂဲၤလၢၤဘၣ် တဘၣ်အိၣ်လၢၤဘၣ် တုၤခဲခဲန့ၣ် Lebanon ပဒိၣ်မၤန့ၢ်ဘၣ် အကန့ၢ်ဝဲလဲၣ် Lebanon အပဒိၣ်န့ၣ် အဂံၢ်စၢ်န့ၢ်ဝဲဒၣ် Hezbollah ဒံးနီၤ သနာ်က့ခဲခဲန့ၣ် ပမ့ၢ်က့ၤကွၢ်န့ၣ် Hezbollah န့ၣ် အ background အိၣ်ဝဲဒၣ်လၢ Iran ဒီး Iran န့ၣ် ခဲခဲန့ၣ် အဟူးတန့ၢ်အါဘၣ်နီၤ ပမ့ၢ်ထိၣ်သတြီၤဒီးလၢအပူၤကွံာ်ဖဲလၢ Iran န့ၣ် တၢ်လဲၤဘီဝဲဒီးလၢ B2 Spirit ကဘီယူၤဖဲန့ၣ် ဝံၤလီၢ်ခံန့ၣ် အဂံၢ်စၢ်လီၤဖးဒိၣ်ညါ အဃိန့ၣ်န့ၣ် ဖျါသးလၢတၢ်မၤစၢၤဒီး လဲၤဝဲဒၣ်ဆူ Hamas အိၣ်မ့ၢ်ဂ့ၤ Houthi အိၣ်မ့ၢ်ဂ့ၤ ဒီးအဝဲ Hezbollah အိၣ်မ့ၢ်ဂ့ၤန့ၣ် တန့ၢ်တဖျိလၢအါဘၣ်မ့ၢ်နီၤ လၢယါန့ၣ် Syria ကျဲပံး လၢညါအဝဲသ့ၣ်လဲၤခီ Syria ကျဲမ့ၢ်နီၤ ခဲ Syria နာ်က့န့ၣ် တမၤမူမၤသကိးဒီး Iran စ့ၢ်ကီးဘၣ် အဝဲမၤဂ့ၤထီၣ်ထံအကီၢ်ဖဲမုၢ်န့ၣ် တူၢ်လိာ်ဝဲဒၣ်ပှၤ terrorist န့ၣ်တသ့ဘၣ်မ့ၢ်နီၤ အဃိန့ၣ် တဟ့ၣ်တၢ်လီၢ်တၢ်ကျဲလၢတၢ်ကဆှၢတၢ်စုတၢ်ကဝဲၤမ့ၢ်ဂ့ၤ တၢ်မၤတၢ်လၢ အဝဲဒၣ်တလံၤဂၢၤသ့ၣ်တဖၣ်မ့ၢ် အဃိန့ၣ်ဒီးဖျါသးလၢအကျဲပံးတၢ်ပံးယံၤ ဒီးသနာ်က့န့ၣ် Lebanon ပဒိၣ်ပပှၢ်သ့ၣ်တဖၣ်န့ၣ် ဘှီဝဲဒၣ် တန့ၢ်ဘၣ် ဘှီဝဲဒၣ် Hezbollah သုးသ့ၣ်တဖၣ်န့ၣ် remove ဝဲဒၣ်န့ၢ်ဘၣ် ထုးဝဲဒၣ်တန့ၢ်ဘၣ် ဒီးဘၣ်မနုၤအဃိလဲၣ် တၢ်ကမၤတမၤသ့ၣ်ဘၣ်နာ်က့န့ၣ် တုၤလၢခဲတန့ၢ်ဘၣ်အဃိသတးန့ၣ်ဒီး အဝဲအံၤတခါစ့ၢ်ကီးလၢ ပြဿနာလၢ Hezbollah လၢအအိၣ်ဝဲဒၣ်လၢ Lebanon ဒီးအံၣ်စရ့လးန့ၣ် က့ၤစးထီၣ်ကဒီးအသးကယီယီလံ ဒီးခဲကဲန့ၣ်ဒီး Lebanon တဲဝဲဒၣ်လၢအံၣ်စရ့လးန့ၣ် ဂုာ်န့ၢ်ဝဲဒၣ်အဝဲသ့ၣ်ဟီၣ်ခိၣ်ကပံာ် ဒီးဝဲနုာ်လီၤဒီးတ့ထီၣ်ဝဲဒၣ်အတီၢ်ဒ်န့ၣ်လီၤ. အဝဲတခါအံၤန့ၣ် ပှၤစးထီၣ်သးသီလီၤ ပကကွၢ်စ့ၢ်ကီး ဆူမဲာ်ညါကလဲၤဒီးကလဲၣ် အန့ၣ်တခါ ဒီး UN သုးအီၤဒ်န့ၣ် စုထီခီၣ်ထီလၢၤဘၣ်. ဘၣ်မနုၤတၢ်လၢ UN သုးန့ၣ် အတဒုးတၢ်ဘၣ်မ့ၢ်နီၤ တၢ်လၢ UN သုးန့ၣ် အတဒုးတၢ်ဘၣ် အဝဲသ့ၣ်တဟံးဝဲဒၣ် နကနၣ်လၢမံၤမ့ၢ်နီၤ အဝဲဒၣ် peacekeeper တၢ်လၢ peacekeeper န့ၣ် နဘၣ်ဒုးတၢ်ဘၣ် နာ်က့လၢတၢ်ဒီသဒၢအဂီၢ်ဒီး အဝဲသ့ၣ်အိၣ်မးဒီးအကါသုးဖိ မတၤဖိဒီးအကျိဖိဒီး ဒ်သိးလၢအလီၢ်မ့ၢ်အိၣ်လၢ မ့ၢ်ဘၣ်ခးဒီးကခးလၢတၢ်ဒီသဒၢသးအဂီၢ်နီၤ မ့မ့ၢ်လၢ ပှၤတဖုဒီးတဖုဒုးလိာ်သးကလဲၤဒုးစၢၤဝဲဒုးကဲန့ၣ်တသ့ဘၣ် အလီၢ်တအိၣ်ဘၣ်နီၤ အဝဲတဘၣ်ဒုးတၢ်ကဲန့ၣ်ဘၣ် အအိၣ်ဒီးအကါမ့ၢ်ဂ့ၤ အကျိမ့ၢ်ဂ့ၤန့ၣ် လၢအနီၢ်ကစၢ်တၢ်ဒီသဒၢသးလၢအလဲၤခိးတၢ်လၢ front line လၢတၢ်မဲာ်ညါကဒံကဒါ ဒီသဒၢသးလီၤမ့ၢ်နီၤ အဝဲန့ၣ်န့ၣ်လၢကဘၣ်ခးပှၤကညီန့ၣ် တၢ်ပၢတအိၣ်ဘၣ် အတခါ အဃိန့ၣ် တၢ်မၤလၢ UN သုးအီၤန့ၣ် ဟဲဝဲဒၣ်စ့ၢ်ကီးလၢထံကီၢ်လၢအလီၤဆီလိာ်သး လၢ UN member နီၤ ပျဲလီၤဝဲဒၣ်အသုးသ့ၣ်တဖၣ်မ့ၢ်နီၤ အဃိန့ၣ် နမ့ၢ်ကဲဘၣ် UN သုးန့ၣ် အမူတခါက့ ဒ်သိးလၢဘံၣ်ဘၢခိးတၢ်လီၤ မ့ၢ်ဘၣ်တဲန့ၣ်မ့ၢ်နီၤ တမ့ၢ်သးပတီၢ်ထီန့ၣ်ကီး ဘံၣ်ဘၢလၢဒုက္ခသည်က့ အဝဲခိးတၢ်နာ်က့ အိၣ်ကီးဒီးတၢ်စုတၢ်ကဝဲၤမနုၤမတၤ လၢတၢ်ဒီသဒၢအဂီၢ်နာ်က့ ဘံၣ်ဘၢခိးတၢ်န့ၣ် ပှၤမ့ၢ်လူၤနီၤ ပှၤတဲတဘၣ်စံၣ်လီၤ ဒီးအဝဲလဲၤခိးတၢ်လၢ front line လၢတၢ်မဲာ်ညါခဲခဲန့ၣ် တၢ်လၢ IDF သုးမ့ၢ်ဝဲနုာ်လီၤဘျီန့ၣ်ပျဲ နမ့ၢ်တပျဲ လ့ဒူၣ်ဒီး ယဘၣ်ခိးတၢ်ဒီး ယ line အိၣ်ဖဲဒီး ယတၢ်လီၢ်တၢ်ကျဲ ဟီၣ်ကဝီၤလၢပှၤဆီလီၤပာ်လီၤဘၣ်ဟံးတၢ်ဘံၣ်တၢ်ဘၢ နသုတဂၤန့ၣ်က့ၤ ကဲ Hezbollah က့ၤလီၢ်ခံ အံၣ်စရ့လးက့ၤလီၢ်ခံ ယၤယအိၣ်တၢ်ဘၢၣ်စၢၤဟံးတၢ်ဘံၣ်တၢ်ဘၢမ့ၢ်ဧါ အန့ၣ်ဃီဒုး နမၤဒီး IDF သုးဒုးနဒ့ၣ်ဘၣ်နီၤ ပျဲ နတပျဲယၤ နမ့ၢ်ပျဲ တၢ်ခး အဃိဒီးစံၣ် UN သုးဒုးစံၣ်ထီၣ်ခီၣ်ထီနီၤ တၢ်အံၣ်စရ့လးသုး IDF သုးအဒူယနၤ အဝဲဟဲလၢအကၢ် reason ယလီၤ ပှၤနီၣ်က့ၤ နနီၣ်က့ၤယၤတဂ့ၤ ပျဲ နတပျဲဒီး ယတခိၣ်ဒီးလ့ဒူၣ်ဘၣ်စံၣ်ယလီၤန့ၣ် အဝဲအံၤလၢမၤသး အဃိန့ၣ် ကနၣ်တဘျီဃီကဲတၢ်လီၤနံၤတခါက့ နကဲတမ့ၢ်တၢ်လီၤနံၤဘၣ် သမူသကိးသ့ၣ်နီၤ အဝဲ ပြဿနာ ဖးဒိၣ်ညါ ဒီးယတဲတဲတၢ်လီၤနံၤထီၣ်ယၤကလဲၣ်သ့ၣ်ညါဘၣ် အဝဲ ယတဲအိၣ် 28 မံးနံးန့ၣ် ကဲ ယကတဲဝံၤတခါနီၤ ယကတဲဝံၤက့ၤတခါလၢအိၣ်ဒံးနီၤ သမူသကိးသ့ၣ် အိၣ်ဖျီၣ် ယတၢ်ဂ့ၢ်ဟါ ယကဒုးနဲၣ်သုလၢတၢ်ဂ့ၢ်ခိၣ်တီတစဲးဖိနီၤ အနီၢ်ကီၢ်န့ၣ် တၢ်ဂ့ၢ်တခါန့ၣ် အဝဲကဲထီၣ်အသးလၢလါ November 13 သီအနံၤ တနံၤညါ 17 သီနီၤ ပူၤကွံာ်တဘျုးသီလံ သနာ်က့ဒီး တဲဘၣ်န့ၣ်အတီၤတတဲ ကွၢ်တစဲးဖိနီၤ အဝဲအလီၤဆီတစဲးဖိ အဲၣ်ဒိးတဲဝဲဒၣ်လၢခဲခဲန့ၣ် အိၣ်ကဒီးလၢတၢ်တီအီၣ်ဟုၣ်ဝဲဒၣ် Palestine ဒီး Palestine ဒီးပှၤလီၢ်ကီတီအီၣ်ဟုၣ်အီၤအိၣ်ဒီးတဖုက့ၤ ပှၤ Gaza ဖိတရံး ပှၤတီအီၣ်ဟုၣ်အီၤ ပှၤလဲၤတီဘၣ်လဲၣ် ပှၤလဲၤတီကဒီးလၢ South Africa, South Africa တၢ်မၤအါကဒီးလံနီၤ တၢ်နမ့ၢ်သးဆၢပှၤတဒူၣ်ဒူၣ်ဒ်သိးလၢ immigration ဟီဒုဒီး ကဘၣ်လဲၤဝဲဒၣ်ဒီးအဂ့ၢ်အကျိၤမ့ၢ်ဧါ မ့ၢ် medical check မ့ၢ်တၢ်အိၣ်ဆူၣ်အိၣ်ချ့ မ့ၢ်ဖးမုၢ် passport visa ဒီးကဘၣ်ပာ်ဝဲသ့ ကတၢၢ် အတၢ်အံၤတမ့ၢ်တၢ်ဒိးကဘီယူၤဒူၣ်အလံၤလဲၣ်အိၣ်နီတမံၤဘၣ်နီၤ လဲၤဒီးကလဲၣ် ပှၤလၢဒိးဘၣ်ကဘီယူၤသ့ၣ်ညါလီၤနီၤ သုကထီၣ်ကဘီယူၤပူၤတမ့ၢ်တၢ်အဘီၣ်ဘၣ် ပှၤစံးနၤညါ ပှၤစံးညါနၤ တပတီၢ်ပတီၢ် ပှၤကွၢ်ညါန document န့ၣ် တခါဝံၤခါ ထြၢထြၢထြၢ လ့တဒူၣ်အလံၤတအိၣ်လဲၣ်တအိၣ်ဒီးထီၣ်ဒီးကဘီယူၤဒီးလဲၤတုၤဒီးလၢ South Africa ဒီး ဟးထီၣ်ဒီးဖဲလဲၣ်နီၤ အတၢ်ဒိးဝဲဒၣ်ကဘီယူၤန့ၣ် Global Airway တဲဝဲဒၣ် ယတန့ၢ်ဆဲးဘၣ်ဘၣ် Global Airway မ့ၢ်မတဂၤကဘီယူၤလဲၣ် အဝဲဒၣ် Global Airway န့ၣ် လဲၤဝဲဒၣ်ဆူ South Africa န့ၣ်လီၤ. လဲၤကၠီလီၤတထံၣ်ဘျီန့ၣ်ယါနီၤ လၢကဘီယူၤပူၤန့ၣ် ပှၤတပျဲဟးထီၣ်ဘၣ် တၢ်လံၤတပာ် နီၤ အိၣ်ဖဲန့ၣ်တၢ်ကိၢ်တၢ်ဂီၤလၢကဘီယူၤပူၤန့ၣ် ဒီးတဲဝဲဒၣ်ကဲနီၤ ယကဖးဝဲဒၣ်ခိၣ်တီ to South Africa ကဲနီၤ Palestine out of Gaza ဟးထီၣ်ဝဲဒၣ်လၢ Gaza ပူၤလီၤ. ဒီးတၢ်လဲၤ transfer အီၤ by တဲဝဲဒၣ် ပှၤရဲၣ်ပှၤကျဲၤတၢ်တဂၤန့ၣ် အမံၤလၢ IMID နီၤ တမ့ၢ် AI ဘၣ်နီၤ အဝဲဒၣ် IMID Europe Europe နီၤ နမ့ၢ်အဝဲတဲဒီးလၢ Europe ဒီး အဃိသတးန့ၣ်နီၤ တၢ်ကစီၣ်တဲဝဲဒၣ်လၢကအံၤ ခဲခဲအံၤန့ၣ် တဲဝဲဒၣ် Tel Aviv နီၤ Tel Aviv ဟီန့ၣ်ကဲအံၣ်စရ့လးနီၤ Tel Aviv ဒီး Europe န့ၣ် တဲဝဲဒၣ်အအီၣ်လီၤတၢ်ကူၣ်ဒီး အဝဲသ့ၣ်ငါဝဲဒၣ်ကဘီယူၤ မၤဝဲဒၣ်ကဘီယူၤမ့ၢ်နီၤ ဒီးဃုထၢထီၣ်ဝဲဒၣ်ပှၤ Palestine လၢအဲၣ်ဒိး လဲၤဟးထီၣ်မ့ၢ်နီၤ ဘၣ်မနုၤဃိလဲၣ်တၢ် ဒ်သိးပတဲအသိးန့ၣ်လီၤနီၤ တၢ်ဘၣ်သူၣ်ဘၣ်သးဝဲဒၣ်လၢ ပှၤ Gaza ဖိန့ၣ် ကဟးထီၣ်ဝဲဒၣ်လၢ Gaza ပူၤလီၤ. အဃိန့ၣ်လၢဒိၣ်နဖံနါဖံဟးထီၣ်တမုာ်ဘၣ်နီၤ လီၤပှၤလီၤဃီအိၣ်ဖဲအ Gaza ဘ့ၣ်န့ၣ်အပူၤန့ၣ် ဒီးလၢဟီဒုး အိၣ်ပြဿနာဒီးတခါက့နီၤ အိၣ်ဒီးတဒူၣ်ဒီးလၢတဲဝဲဒၣ်လၢဂုာ်ကျဲးစၢး တီခူသူၣ်ဆှၢခူသူၣ်ဝဲဒၣ်ပှၤ Gaza ဖိ ဒီးဘၣ်ဂၤဂၤဒုးဘၣ်သးလဲၤဒီးက့န့ၣ် ဘၣ်ဂၤဂၤဒုးဘၣ်သးလဲၤကဒီး လၢအလဲၤတရၢဒုးဒီး အဝဲ document လံာ်လဲၢ်မ့ၢ်အိၣ်လီၤတံၢ်လီၤဆဲးဘၣ်ဆၣ်သနာ်က့န့ၣ်နီၤ ပှၤမၤပှၤငါန့ၢ်အီၤကဘီယူၤဒီတဘ့ၣ် တဲဝဲဒၣ်ဒီးအဝဲသ့ၣ်ဒိးထီၣ်ဝဲ ဒီးအဝဲအ destination နီၤ အကလဲၤတၢ်လီၢ်ဖဲလဲၣ် လဲၤလၢ Canada တနီၤ ကွ့ၢ်ဟဲဒီးလၢ Canada တနီၤ ဒီးအဝဲ လၢ Australia တနီၤ ဒီးလၢအဝဲ Malaysia တနီၤနီၤ အ target န့ၣ် အိၣ်ဝဲဒၣ်ကကန့ၣ် ဒီးအဝဲ ပှၤနီၣ်ဂံၢ်န့ၣ် အိၣ်ဝဲဒၣ်153 ဂၤ တၢ်153 ဂၤန့ၣ်နီၤ လဲၤကၠီၣ်လီၤတုၤဝဲဒၣ်လၢ South Africa ကဘီယူၤပျီလၢကိးဝဲဒၣ် Johannesburg ဖဲ 13 သီအနံၤန့ၣ် ဒီးဖဲဖဲန့ၣ် တဲဝဲဒၣ်တၢ်အဂၤ 30 န့ၣ် အလံာ်တအိၣ်ဘၣ် အလံာ်တအိၣ်ဘၣ်ဒီးလဲၤဆူမဲာ်ညါတသ့ဘၣ် ဒီးခဲခဲအံၤဒီး South Korea, South Korea, sorry, South Africa အကီၢ်ခိၣ်န့ၣ်နီၤ ပာ်ဃာ်ပာ်စၢၤဖဲကီၢ်ပူၤဒီးဘၣ်တၢ်ကွၢ်ထွဲပာ်စၢၤလၢ NGO တၢ်လဲၤလဲၤတသ့က့ၤက့ၤတသ့ဒီး အဘၣ်အိၣ်ကတၢၢ်ဆီဖဲန့ၣ် နဆှၢလၢဆူမဲာ်ညါန့ၣ်လဲၤတသ့ဘၣ် တၢ်တအိၣ်နီတမံၤ နာ်က့န့ၣ် တဲဝဲဒၣ်အ133 ဂၤ အ123 ဂၤန့ၣ် တၢ်ပျဲလီၤဆူမဲာ်ညါ လၢတနီၤကလဲၤလၢ Canada တနီၤလဲၤလၢ Australia တနီၤကလဲၤလၢ Malaysia ကန့ၣ်မ့ၢ်နီၤ အဃိဒီးအဝဲတရၢဒီးပှၤပျဲကွံာ်ဆူမဲာ်ညါ လၢအလံာ်တအိၣ်ဘၣ်တရၢန့ၣ်ဒီး အိၣ်ကတၢၢ်ထီၣ်ဝဲဒၣ်ဖဲန့ၣ်ဒီးဘၣ်တၢ်ကွၢ်ထွဲလၢ NGO န့ၣ်လီၤ. ဒီးတဲဝဲဒၣ်လၢ ခီပညီအဝဲအံၤန့ၣ် ကဘၣ်မ့ၢ်ဝဲဒၣ်လၢ ဖဲန့ၣ် Palestine ပှၤမၤထံရူၢ်ကီၢ်သဲး သ့ၣ်တဖၣ်န့ၣ်နီၤ ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢ တလီၤဆီဒီးပှၤအီၣ်ဟုၣ်ဝဲဒၣ်ပှၤကညီ အကဲဝဲဒၣ်တၢ်အီၣ်ဟုၣ်ဝဲဒၣ်ပှၤကညီတကလုာ်စ့ၢ်ကီး လၢအခိၣ်အနၢ်တသ့ၣ်ညါထွဲဘၣ် တၢ်သီၣ်တၢ်လဲၤတုၤလၢ South Korea, South Korea လဲၣ် South Africa အကဘီယူၤပျီမးဒီး တၢ်ဂ့ၢ်တၢ်ကျိၤဟဲဖျိးထီၣ်ကဒီးပှၤတဒူၣ်ကဲလဲၣ်နီၤ, ဖဲအံၤန့ၣ် အိၣ်ပှဲၤကဘီယူၤပူၤန့ၣ် ကွၢ်အံၤထံအံၤ, အဃိန့ၣ်န့ၣ်ဒီး တဲဝဲဒၣ်လၢတၢ်သံကွၢ်အိၣ်ထီၣ်စ့ၢ်ကီးဝဲဒၣ်လၢအဝဲအံၤနီၤ, 100 of the Palestinians in South Africa from Gaza ဒီးတဲဝဲဒၣ်လၢတၢ်သံကွၢ်အိၣ်ထီၣ်ဝဲဒၣ်လၢ how they were able to leave the Strip နီၤ, ခီပညီန့ၣ် အ document တအိၣ်တၢ်တအိၣ်န့ၣ် ဟဲဟးထီၣ်ဝဲဒၣ် သ့ကဲလဲၣ် ဟးထီၣ်ကျဲကဲလဲၣ်တၢ်ဟဲန့ၣ် တၢ်ကဘၣ် investigate ဝဲဒၣ်လီၤတံၢ်လီၤဆဲးဒီးတဘျီဒီးန့ၣ်လီၤ. တဲဝဲကဲန့ၣ်နီၤ, အအံၤခါန့ၣ် တမူယဲ တမူတကိးသ့ၣ်နီၤ တမျိုးကဒီးက့ၤ ပကကွၢ်စၢၤကွၢ်လၢအကျိၤအကျဲဒၣ်ဝဲဒီး အခိၣ်အနၢ်ရၢတဝဲတလီၤဆီဒီး ပအီၣ်ဟုၣ်သးဒံၣ်သးဖိစ့ၢ်ကီးဘၣ်. အဝဲအံၤန့ၣ် တဲဝဲဒၣ် Palestine ဖိသ့ၣ်တဖၣ်လၢ Gaza ပူၤသ့ၣ်တဖၣ်မ့ၢ်ဂ့ၤ သုဘၣ်ပလီၢ်သုသး ပကလဲၤဆါအီၣ်သုနီၤ. အဃိန့ၣ် ကိညါန့ၣ်လၢပှၤဆါတချုးဘၣ်ဒီး လဲၤတုၤလၢ South Africa နာ်က့န့ၣ် South Africa တရၢနာ်က့န့ၣ်ဒီး အဝဲ အလံာ်တလိၣ်အိၣ်လၢမၤန့ၣ် ကွၢ်ထွဲပှၤစၢၤဝဲကဒံကဒါနီၤ မ့ၢ်ကဆါအီၣ်တဆါအီၣ်ဒုး ပတသ့ၣ်ညါဘၣ်. လံာ်တရၢတဲဝဲဒၣ်ဘၣ်ယိၣ်ဒီးလၢပှၤကဆါအီၣ်ဝဲဒၣ် Palestine ဖိ အထံဖိကီၢ်ဖိန့ၣ်လီၤ. အဃိန့ၣ် တဲဝဲဒၣ်သုဘၣ်ပလီၢ်သူၣ်ပလီၢ်သး သုကလဲၤတၢ်လီၢ်ဖဲလဲၣ်ဖဲလဲၣ်န့ၣ်နီၤ မၤလီၤတံၢ်အီၤတက့ၢ်နီၤ တဲဝဲဒၣ်ကဲန့ၣ် သ့ၣ်ညါလၢၤဘၣ် ဝဲလၢတၢ်မၤအသးတမူတကိးသ့ၣ် သုဆိကမိၣ်ယဲလဲၣ်သ့ၣ်ညါဘၣ်နီၤ. ဝဲအံၤပတဲဘၣ်သးတကဲန့ၣ် မ့ၢ်တဲပသုဒၣ်အိၣ်30 မံးနံးနီၤ ဆိသးတဲတကဲန့ၣ် တၢ်ယမ့ၢ်တဲအီၤခံဘိဒီး တဘျဲတဲ ယတဲတဘိဒီး အဝဲအထီတလၢ နာ်က့ဒုး နီၢ်ဘဲလီၤမးနီၤ 30ဒုး ပှၤလၢဆ့ၣ်နီၤကနၣ်ဒၣ်တၢ်ဆိကမိၣ်ကျါဒီးကနၣ်အံၤစ့လီၤ မ့ၢ်ဘၣ်လဲၤဖံးလဲၤမၤကျါဒီး တၢ်ကီလၢအဂီၢ်ကဲ ဘၣ်ကနၣ်ခွဲးဖးက့ၤမးနီၤ. ပကထံၣ်လိာ်သးလၢတၢ်ကစီၣ်ခဲကတဘိန့ၣ်လီၤ တၢ်ဘျုးလီၤ.